တၢ်ဟဲထွဲဒီး ကၢ်တကံၢ်အခံဘၣ် ပဟဲတုၤလၢ ဘူးလၢဆၣ်လီၤပူၤကဘၣ်, ဆၣ်လီၤပူၤလၢတၢ်ဒီကုလံ, ဆၣ်လီၤပူၤ ဆၣ်လီၤပူၤ, န့ၣ်တၢ်လဲၤထိးခုလၢကမ့ၢ်ခံဧါ, ကိညါ, အခီန့ၣ် ပဟါန့ၣ် မူခိၣ်တစူၤယံၤဘၣ် တၢ်တကိးယံၤဘၣ်, တၢ်အၢၣ်ဒံး, တၢ်အဲၣ်ဒိးဘ့ၣ်မးတထံၣ်မ့ၢ်အူ, အဲၣ်မးတထံၣ်မ့ၢ်မဲာ် လၢ ကီးလၢန့ၣ် ပှၤလၢဖီတူၢ်ခိၣ်ဖီဘီခိၣ်, လၢစဲးကီး ဖဲထီၣ်, ဟဲထီၣ်ကစၢ်ဖီခံလီၤအံၤပျီမး, ဖဲခံတလီၤတလီၤ နဆၣ်လီၤပူၤလံ နထဲလၢတၢ်ဟိရ့ဖဲန့ၣ်, ပယီၤက့ၤလီၤဝဲဒုး ပညါဖဲအီၤက့ၤခုဖဲ ဒီဘ့ၣ်, ပကလဲၤထိးခုလၢကမ့ၢ်ခံနီၤ, ကမ့ၢ်ခံန့ၣ် တၢ်လီၤမၢ်သးဒ်လဲၣ် ပကလဲၤကွၢ်န့ၣ် နတၢ်ဖဲလဲၣ် ဟဲဒၢးထံဖဲလဲၣ်, အဝဲသ့ၣ်ဟဲဒၢးထံဖဲန့ၣ်န့ၣ်, လၢဝဲကျါန့ၣ်, ကွၢ်လဲၣ် ဒီးပအိၣ်တိၢ်တီတဂၤ နကွၢ်ကၠိအဂၤကစၢၢ်ထီပသ့နီၤ, အဖျါဂၤကၠူတၢ် နဟဲတုၤအခီၣ်ထံးဘၣ်ကစၢၢ်ပူၤဖိဒီး ကစၢၢ်ဖျါဘၣ်ယၤတဖျါလၢၤဘၣ်န့ၣ်, အဖျါလၢန့ၣ်, န့ၣ် သုပခုအိၣ်လၢနီၤ, တိၢ်တီလၢခုန့ၣ်, ပကွၢ်တၢ်ဖျါဘၣ်န့ၣ်, ဖျါလီၤ, တိၢ်တီလၢခုဖျါလံန့ၣ် ဒီးပဟဲပတဲအခါန့ၣ် ဖးယံာ်လံနီၤ, ဖဲန့ၣ် ကွၢ်ကၠိတိၢ်တီလၢသဝီဖျါလံလီၤ, အီၤပညါထိၣ်ခုဖဲတလီၤတၢ်ဝံၤလံဝဲ ပတၢ်လဲၤထိၣ်ခုဖိအမဲာ်ကျါခဲ, တၢ်လဲၤထီၣ်စၢ်တုၤလၢဒီး, တၢ်ဂီၤစၢ်မ့ၢ်အိၣ်သ့ၣ်သူခံဖဲန့ၣ်ခါနီၤ, သ့ၣ်သူခံဖဲနီၤ, နအိၣ်သ့ၣ်သူခံနကွၢ်ဘူးဒိၣ်တကဲး, ထဲဆၣ်လီၤပူၤဖျၢၣ်ခီန့ၣ်, လၢနထံၣ်ပူၤန့ၣ် ဟီ ခံလၢမ့ၢ်တဂိာ်လၢခံဘၣ်ဟါ, ထိၣ်ဝဲတဝံၤဒံး တၢ်ကျါန့ၣ်ထိၣ်ဒံးလီၤ, ဒီးအိၣ်ဝဲဒၣ်ထံက့ၤဒီး, အခါပှၤခ့ပူၤဝဲဒၣ်, ပှၤခ့ပူၤထိၣ်ခုလံ, ထံၣ်ဧါ, ခ့ပူၤထိၣ်ခုယံာ်ယံာ်ဒီး အတ့ၢ်ခါတၢ်ဒိၣ်တလၢ အတဂိာ်ဝဲဘၣ်န့ၣ်, အယံာ်ယံာ်တ့ၢ်ထူၣ်ဝးထူၣ်ဒိၣ်ရၣ်ဒီး, နကွၢ်ဒီဘ့ၣ်, တၢ်အိၣ်ထဲသ့ၣ်ခိၣ်ဆၢဖးဒိၣ်ဖးဒိၣ်ဂၤ, သ့ၣ်ခိၣ်ဆၢခါ, မၤကပှၤဟဲခါပယီၤပှၤဟဲအိၣ်ဖဲယၤ, အလၢတၢ်ဒီခိၣ်န့ၣ် အလၢတကွံကျါခါန့ၣ် ကွၢ်လံဟီ, ကွၢ်လံအတၢ်သ့ၣ်ထူၣ်ခါအံၤ, နမ့ၢ်တ့ဒၢးန့ၣ် တထူၣ်တဖျၢၣ်တထူၣ်တဖျၢၣ်ဒီး, နတဲာ်ဝံၤအကပူၤကပၤန့ၣ်, ဖဲယၤ, သ့ၣ်ခိၣ်တၢ်အီၣ်နီၤအံၤန့ၣ်, သ့ၣ်ခိၣ်အတၢ်အီၣ်အံၤ ပဟဲလၢကမ့ၢ်ခံနီၤ တဘူးတၢ်ဘၣ် နကွၢ်ကယဲၢ်ဒုးဂၤအံၤ တၢ်ကပီၤနီၤ ဘဲပတ့ၢ်, အဝဲကယဲၢ်ဒုးန့ၣ် ပှၤဘဲ ယခါစၢ်လိၤလီၤဒီး, အံၤတၢ်ခါန့ၣ်မၤအဲၣ်ဝံၤဒီး ပှၤ လၢခဲမုၢ်ဆ့ၣ်န့ၣ် ကအီၣ်မွဲသးဝံၤဒီး တၢ်ကပီၤနီၤ, အံၤလၢခါယဲၢ်ကပုာ်, ယွၤမးယွၤလီၤ, ယွၤတ့ၢ် လၢကျီဒုးဘဲဒိၣ်ဂၤကဲ, လၢကျီအဘံၣ်ထီၣ်ရၣ်, အံၤကျီန့ၣ် ဟဲက့ၤကီၢ်ချၢနီၤ, ဃီဒီး, လၢကျီန့ၣ် ဟဲက့ၤလၢကီၢ်ချၢ, အံၤကျီန့ၣ် အစံၣ်ပယီၤ, စံၣ်ပယီၤဘၣ်လီၤ, လၢကျီန့ၣ် ပှၤညီလဲၤထီၣ်တၢ်လီၤ. ကယဲၢ်ဒုးလဲၣ်လဲၣ်, ဘၣ်ဘျီဒုးအိၣ်ဒီး, တပှဲၤညါဒီးနီၢ်ကလဲၣ် နဖီပီၣ်, နဖီပီၣ်တဘျီတပှဲၤတလဲၤဘၣ်သရၣ်မုၣ်, ဝဲလၢဖးဒိၣ်ကျါ ဖးဒိၣ်ကျါ ဖးဒိၣ်အကျါမးမတၤလဲၣ်တ့ၢ်, ဖးဒိၣ်ကျါနၤ, ဖးဒိၣ်ကျါယဂီၢ်နၤ, တၢ်ဘျုးတၢ်ဖှိၣ်လၢဖးဒိၣ်ကျါဖးဒိၣ်ညါဒ်ထဲအံၤ, န့ၣ်, တဲယၤနာ်က့မတၤကဝံန့ၢ်ယၤလဲၣ်. ယဝဲဘၣ်ဝံၣ် ဘၣ်လီၤနၤလၢ ယအါနၤပသ့လၢနၤလၢဒိၣ်ဖိ, ယဝဲမၤဘၣ်ကျီဘူးလီၤဘ့ၣ်တကဲးနီၤဖီလာ်ခါ, ယကစၢ်သံလီၤအကပၤခါ, ဟဲမ့ၢ်လၢဒဲနီၤ ကလဲၤပျဲန့ၢ်သ့ ပဟဲတုၤလၢကမ့ၢ်ခံအဒဲ, ပျဲန့ၢ်သ့ကမ့ၢ်ခံကွၢ်လံ, ပျဲပသ့လၢနခါကစၢၢ်, ကစၢၢ်ဒၣ်ဘ့ၣ်လီၤ, ဟဲဆံးက့ၤန့ၣ် ပကထိၣ်ခုနီၤ, ပဟဲတုၤလံအတၢ်ဒီး ကထိၣ်ဝဲဒၣ်ခုတလီၤဃီနီၤ, ပျီမးပျီလီၤဒီးလီၤ, လၢစဲးဒီခိၣ်လၢ ဒီပဒီဝဲလဲၣ် ကမ့ၢ်ခံ, ကမ့ၢ်ခံထိၣ်ခု, ဒီးဖိကုၢ်လၢမူ, ဒ့ဝ့လ့, ဒ့ဝ့လ့အဘျီဒ်အမဲဒ်ဟံၣ်အမိၢ်ဘူးကန့ၢ်လီၤ, မ့ၢ်တထူၣ်ဝဲဒ် ညါဆူလံအသ့ၣ်, ဝါဖျၢၣ်လၢဒဲး, အဘျီဒ်တန့ၢ်လၢၤဘၣ်, အဘျီန့ၣ်အတၢ်ယၢ်ထီၣ်လံ, အဘျီတၢ်ယၢ်ထီၣ်လံ, ကွၢ်လဲၣ်ခုလီၤကဖီပသံနီၤ, နၤနၤအံၤနၤန့ၣ်တၢ်ဝါဒ်, ညါလၢတၢ်ဝါဆံနီၤ, ပှၤကျါယမၤတၢ်ဆူၣ်ရၣ်အံၤ ယဟီၣ်ခိၣ်ဂၤန့ၣ် နမ့ၢ်တူၢ်အီၤကစိအူန့ၣ် ကဂ့ၤပသံလီၤ, ကဖီပသံ, အကစၢ်ကပှၤယိယိဖိဘၣ်မဲဝါဝါဖိန့ၣ်, မ့ၢ်တဲအမဲဘၣ်ဘၣ်ကျါတမ့ၢ်ယိယိဖိ, ကစၢ်ခိၣ်ယိယိဖိလီၤအံၤကန့ၣ် ယိယိဖိ ပဖံးအမၤအံၤတၢ်လဲၤလီၤလၢဒီးဖီလာ်ခဲအံၤ, ဟီၣ်ခိၣ်ဂၤကဖီမးကဖီလီၤ, အတံၢ် နဟဲဘှဲးခံ, မၤဟးဒ်န့ၣ် နဒီခီၣ်ဖံးခါန့ၣ် အဆံးမးတပျ့ၤ, တန့ၢ်မးဝဲနီၤ, ဖးထံးကယၤမၤတၢ်ဆူၣ်ဒိၣ်မးနီၤ, ပလဲၤပျးန့ၢ်သုလၢပှၤလဲၤတူၢ်ခုလၢဒီးဖီလာ်, လၢတြီဝဲ, တြီပူၤခဲအံၤ ဘၣ်လဲၤလီၤဒ်လဲၣ် အနၢ်ထိၣ်အလၢကီၢ်ထၢၣ်ဒဲးတဖှဲးဒံးနီၤ, အမ့ၢ်ကပီၤဒီးမ့ၢ်နာ်က့ၤ, ဟဲအဖီအီၣ်တၢ်သ့ၣ်, ဖီအီၣ်တၢ်ဘၣ်မ့ၢ်ကပီၤန့ၣ်, တၢ်စံးလီၤ, တၢ်ခါဘုကလီၤဆူၣ်ဒီးဟါ ဟီၣ်ခိၣ်ခါ လဲၤတၢ်လဲၤလီၤတၢ်ခါန့ၣ် လဲၤလီၤမးတတုၤလၢနီတဘျီလၢၤဘၣ်. ဟ့ၣ်ကွၢ်လၢဖိဆံးမုၢ်ဖဲန့ၣ်တမုၢ်ဖဲန့ၣ်, ထံဖိဆံးမုၢ်လဲၤလဲၤ, ကၢ်တက့ၢ်, ကၢ်တက့ၢ်, နဘုလီၤဆူၣ်ကလဲာ်လီၤ နဟီၣ်ခိၣ်ဂၤကဖီပသံ, နယွၤယွၤဘၣ်ဒုး ဒီးဘၣ်နဘုလီၤဆူၣ်ကလဲာ်လီၤတဲနၤ, ဒီးဖဲခါအံၤမ့ၢ်တရံးလီၤ တၢ်ခါညီသံလီၤ. ဟီၣ်ခိၣ်ကမူၣ်လၢ အဲလဲၣ် အဂၤဒီး ကိးညါရၣ်နၤဒီးလီၤဖိဂၤ, နဟဲသူတထီၣ်လၢနၤဘၣ်အံၤ, သူထီၣ်လီၤ. ဒီးမ့ၢ်ဘုကနၣ်ခုလီၤဘုမဲထီၣ်ဒ်ကဂၤလီၤ မၠီဖှံအလၢ်သ့ၣ်, မဲထီၣ်လၢၤဘၣ်လၢမွါပူၤလဲၣ်. တၢ်နကွၢ်စၢ်လံ, နယီၢ်လီၤကဖီလီၤမးန့ၣ် ဟီၣ်ခိၣ်ဂၤလီၤတလူၢ်လၢာ်လိၤဒီး လၢယဝဲၢ်ခွါမး, ဟဲထုးခံန့ၣ်တံၢ်ဃာ်ဒီး မီၤထူလၢအနၢ်လိၤ, ဖိဆံးဒီဒီ ဟါ, ဒီးယဲ ပဟးဂဲၤမ့ၢ်တမံၤဘၣ် ပစံၣ်လီၤမးနသ့, အနးပတဲအံၤ, ပှၤခီၣ်ဖံးခိၣ်ဃဲဘၣ်လီၤတပီၢ်လီၤ, နကလံၤ, နမ့ၢ်လီၤဖီၣ်န့ၣ်နီၤဘဲၣ်ဒီး ယဘၣ်ထဲလီၤနဘုဂၤလီၤဆူၣ်ကလဲာ်လီၤ, ယကၢ်တက့ၢ်နမိၢ် တၢ်နဂၤန့ၣ်, တၢ်မနုၤ, တၢ်နဂၤဒီးရၤထုဒီး, လူၤခဲဒီး လူၤခဲဒီး, ဖိဆံးဒီး လၢထံကျိပူၤ နဲဒိးမ့ၢ်ပှၤမုၣ်ကနီၤဖိခွါနၤန့ၣ်ယါ, ယသ့ၣ်ညါဒီး နတဲပှၤကညီတၢ်န့ၣ်ဂၤအိၣ်ဂၤစိဒီး ယသ့ၣ်ညါလံ, နတၢ်ကတၢၢ်လံ သုလီၤမ့ၢ်သုထီၣ်လီၤက့ၤ, ဒိၣ်လၢ ကွၢ်တဘၣ်ဒီးဂၤထူၣ်ဒိၣ်ပသ့ၣ်, တဘၣ်ဒီး, ပှၤဘှဲၣ်လၢနတကျိၤ, ကွၢ်လၢတၢ်ကျိၤပူၤန့ၣ် လူၤခံဒီးလဲၤလဲၤဒီး အကၢ်တကံအံၤ နခုအကစၢ်တဂၤဃီအံၤ, ကစၢ်တဂၤဃီ, နဒုးခ့သးဖးဒိၣ်ပနၢ်ဟဲအီၤနတၢ်လၢာ်လီၤမ့ၢ်, ယဲဒီး, ပှၤလၢ, ယဲအန့ၣ်သုထိၣ်ခံဂၤဝဲန့ၣ် မ့ၢ်ကွၢ်ဝဲတပျီၢ်ဘၣ် တၢ်သုစုမါတပူၤခီမါတပူၤ, နတၢ်ကပီၤဘၣ်အံၤ ခိၣ်သးခံနၤအံၤ အနထီၣ်မ့ၢ်နလီၤလဲၣ်, တၢ်ပနီၣ်ဘၣ်တၢ်, တၢ်ဘၣ်အံၤခိၣ်နူာ်ဘျီလီၤတကဲပတိၢ်နီၣ်လၢၤဘၣ်. ပှၤလဲၤယဘၣ်ကၠီၣ်က့ၤခီၣ်ဖံးလၢစုလီၤ တၢ်ခါဒုး ယဒီတနံၤလၢၤဘၣ်, ကၠီတကံ ကွၢ်လဲၣ်, ကၠီဝဲၢ်ထူဧၢ, ကၠီကဲထူဧၢ ဘှဲၣ်လီၤမ့ၢ်ဘၣ်ဝဲတၢ်ပူၤ, တမ့ၢ်ဘၣ်ဟီၣ်ခိၣ်ခါယၤမ့ၢ်လီၤတတြူာ်ဘၣ်ဒုး ဘုခါယဘၣ်ထံလီၤမူခိၣ်စူၤဘၣ်ထံမူခိၣ်လီၤဒီး, ကွၢ်လဲၣ်, လူၤခံဒီးခါန့ၣ် ယွၤပတုနီၤ နီၤ, ကၠီတက့ၢ်, လူၤခံဒီးခါနတၢ်ယွၤပတု, လူၤခံဒီးခါယွၤပတုလီၤ. အထီၣ်ဘၣ်တုၤလၢကဲမူလံန့ၣ်, လၢန့ၣ်ခွဲးအံၤတၢ်ပှၤထိၣ်ခုလၢကမ့ၢ်ခံ, ကမ့ၢ်ခံ, ခုတလီၤဃီတဲဒၣ်တၢ်ယံာ်ဝဲဒၣ်, 24 နံၣ်နီၤ. အအံၤနံၣ်ညါန့ၣ် တဲသးဖဲလၢအနံၣ် 2000 အခါ ခဲအံၤနံၣ် 2024 သိးဒီး, အိၣ်ဝဲဒၣ် 24 နံၣ်လံ, ခုတလီၤဃီန့ၣ် 24 နံၣ်န့ၣ်, တၢ်လၢနံၣ် 2000 အခါန့ၣ် 2000 အခါန့ၣ် ပအိၣ်ဝဲလံမး 4 နံၣ် 5 နံၣ် 6 နံၣ် 7 နံၣ် 8 နံၣ် တၢ်ဘှံး တၢ်တဘှံးနီၤယဲ, တၢ်ဘှံးလီၤ တၢ်ဘှံးလဲၣ်, မ့ၢ်လီၤကီးလဲၣ် ကၠီတက့ၢ်နခုခါဟီၣ်ခိၣ်ကဖီတလဲၣ်, ဟီၣ်ခိၣ်ကဖီလဲၣ်, ခုခါနီၢ်နီၢ်ဂ့ၤလီၤနသူဝဲဒၣ်န့ၣ်, ကွၢ်လဲၣ် ဟီၣ်ခိၣ်ကဖီပသံဘၣ် ယဘၣ်ထံၣ်လီၤမူခိၣ်မူစူၤ တၢ်ကလီၤ မူခိၣ်မူစူၤကလီၤလီၤလၢ ဟါမၢ်လၢ မ့ၢ်ကွၢ်မ့ၢ်ဒီးလၢနခိၣ်လၢနခိၣ် ခုဒီလီၤဘုမ့ၢ်ခိၣ်ခံဆံ, သုတမၤလၢဂၤတၢ်ဒ်န့ၣ်တဂ့ၤ, ဒီးဟီၣ်ခိၣ်ဖးကဖီညါဟီၣ်ခိၣ်ခါဒီး, ဟီၣ်ခိၣ်ဘုဂ့ၤအလီၢ်န့ၣ်, ဘုဂ့ၤအလီၢ်လီၤဟီၣ်ခိၣ်ယဲအံၤ, လီၤလီၤပျံၤဒီးလၢမူခိၣ်မူစူၤ, တံၤနခုလီၤကဖီပသံနီၤ, မ့ၢ်ခါ, နမ့ၢ်တူၢ်အီၣ်တၢ်အီၣ်တၢ်အီဂ့ၤရၣ်, နမ့ၢ်တူၢ်အီၣ်ဒ်သိးနွဲၣ်တံၢ်, လူၤခ့ဒီတံၢ်တမ့ၢ်ဘၣ်, အန့ၣ်ကစိဝဲတံၢ် အုၣ်ဘုခ့သၢ, တၢ်ခါကွၢ်စၢ်န့ၣ် ကဟးဒီးကွံာ်ဒီးလီၤဖိဘျီ, လၢနထိၣ်လီၤဝံၤနလဲၤယီၤဘၣ် နတဟါမၢ်လၢာ်လီၤ, နဘုချံယီၤမ့ၢ်ဃ့အသးဒီးဟီၣ်ခိၣ်တဘျီဃီန့ၣ် အက့ၤဒဲးအီၤ လူၤခ့ဒီး, လူၤခ့ဒီးတိၢ်သီလူၤရၣ်ထံၣ်, ဒီးက့ၤဒဲးအီၤဘၣ်စူၤဘၣ်မ့ၢ်ခံ လူၤခ့ဒီးတဖီပီၤ, ဘၣ်က့ၤဒဲးအီၤဘၣ်စူၤ တၢ်ခါတၢ်အံၤဝံတၢ်မးတန့ၢ်လၢၤ, တၢ်ကယဲၢ်ဒုးကျီသးအါလီၤလၢနစုပူၤ, နဝဲ, ကယဲၢ်ဒုးကျီသးအါလီၤလၢနစုပူၤ, ကယဲၢ်ဒုးတကျီဘၣ်လီၤနီၤ. ယပီၤ ယပယီၤ, အ့ ယကစၢ်ကက့ၤဝံကၠိစါလၢ, ဝံနၤသ့ဝဲလီၤသရၣ်မုၣ်, အါနၤဘၣ်နၤဟီ, အါလၢနအါနၤဒီးပှၤမံၤ, တၢ်နဘၣ်က့ၤနဟ့ၣ်ဒုးအီၤလံပှၤ နဘၣ်က့ၤယီၤန့ၢ်ဘၣ်ဘၣ်, နအါနၤအါနၤဝဲဂၤ နအါနၤကၠီတကံၢ်လံ, တၢ်နတၢ်ဃၢရၣ်, အါနၤန့ၣ်အါနၤဝဲဂၤ နအါနၤကၠီတကံၢ်လံ, ဒီးနဘၣ်အါနၤနမ့ၢ်အါက့ၤဟါ မ့ၢ်အါနၤဝဲညီ အါနၤလၢဝဲညီလီၤ, ဘၣ်အန့ၣ်ခါ နွဲၣ်မံၤတဲ, ဒုဒု, နကဲခဲကီးနပျံၤမုၢ်ကျါ နထဲအံၤအညီလီၤအံၤကျါ, တၢ်နကွၢ်စါ, တၢ်ဘ့ၣ်ခံပာ်လိၤနီၤ ကီးလၢပှၤကိးတၢ်တြီပူဝဲ အံၤနီၤ ကမ့ၢ်ခံနီၤ တၢ်ဘံၣ်ဒီးဘံၣ်လီၤ ဘံၣ်ထီၣ်တခိၣ်တၢ်တဘ့ၣ်ဃီန့ၣ် ဘံၣ်တၢ်ဘံၣ် တၢ်ဘံၣ်သ့ဒီး တၢ်ဘံၣ်ဒီးဘံၣ်လီၤ သူၣ်ဒီးအိၣ်ဝဲဒၣ် တၢ်မံၤဒီးခါယဲ အသးပှၤဘှဲၣ်ခုၣ်လၢ လၢန့ၣ်တဆူတဆူ ဖျါကလါပံလံဖိလီၤ ထံၣ်ဝဲ ကနၣ်ဒ်န့ၣ် မ့ၢ်ထံၣ်နၤလီၤတကဲလၢ အန့ၣ်တၢ်တတွဲစတၢ်ဖိ မ့ၢ်ဟဲတုၤလီၤလၢတနၤ ဖီပီၣ်တၢ်ကပီၤ ကယဲၢ်ဒုးအကပီၤနီၤ, ခါန့ၣ်ယဲတုၤဖဲလၢကမံခံဘၣ်န့ၣ် ပအီၣ်ဝဲဒီး ကယဲၢ်ဒုးအကပီၤ, ကယဲၢ်ဒုးအကပီၤ, ကယဲၢ်ဒုးအကပီၤန့ၣ် ဖီပီၣ်ကဲဒ်သိးဘ့ၣ်လၢ တရဲၣ်ဒဲဖိလီၤ, မ့မ့ၢ်န့ၣ် ပကစၢၢ်ခိၣ်နၢ်ဖီပီၣ်တပံာ် ကယဲၢ်ဒုးအကပီၤဝဲန့ၣ် အညၣ်ဖိနီၤ, ညၣ်ဖိလီၤကျိ, ညၣ်ဖိလီၤကျိ ဟးဘၣ်န့ၣ် ပညဲၣ်ဘျဲဒ်စါ ဘၣ်ပကကၠီဒီးညဲၣ် တကံ တကံ ညဲၣ်ညၣ်အံၤလၢမီၢ်ကဲလၢ ပှၤန့ၣ်ပကအီၣ်ဒီး တၢ်ကပီၤဝံၤ ညၣ်အံၤလၢ ကလဲၤပျဲန့ၣ် ခီဖျိဘၣ်အဲၣ်တံၤလီၤ တကုာ်သး တကုာ်သး ညၣ်နသွဲၣ်ဒဲးဘ့ၣ်နၤ, ပသွဲၣ်လီၤထံအသးလီၤ, တလိၣ်သွဲၣ်, ကိၣ်လီၤသၢခီလွံၢ်ခီ, ဝံၤဒီး မ့မ့ၢ်လီၤကးလီၤဒီးထံလီၤ, အမ့မ့ၢ်ဝဲဘဲၣ်ဘ့ၣ်ဟီ, အလၢဘဲၣ်ဒီး ဝဲကိၣ်လီၤဒီး ဘၣ်ပသ့ၣ်ပသွဲၣ်ကးလီၤထံလီၤ, တကုာ်သးနီၤ တကုာ်သးလဲၤလဲၤလီၤ, တလိၣ်နသွဲၣ်ယသးဘၣ်, တသွဲၣ်ပသ့ၣ်အသး, တသွဲၣ်တကၠီညါဒီး, တလိၣ်သွဲၣ်ဘၣ် မၤပ့ၤထီၣ်သး, တသွဲၣ်လီၤ ဒိၣ်ဆံးဒိၣ်ဆံး, တကုာ်သးလဲၤလဲၤ တလိၣ်သွဲၣ်ဘၣ်ဝဲဒီး, ကိၣ်လီၤလုၢ်က့လုၢ်က့ဘၣ်ပသွဲၣ်ကးလီၤထံလီၤ, ပမၤအံၤလီၤ, ပှ့ၤလီၤစ့ တၢ်လၢ ကဒိန့ၣ်, တနၤ, ပညါထိၣ်ခုဝံၤဘၣ်ဒီး ပညါအီၣ်မ့ၤဘၣ်ပှၤဝံၤ, လၢကမ့ၢ်ခံ ပထိၣ်ခုလၢကမ့ၢ်ခံ, အညါနဲနီၤလၢပလီၢ်ဘၣ်လၢ ပလၢ်, ပှၤနီၣ်လၢ နီၣ်ကမ့ၢ်ခံလီၤ, ပှၤလၢကမဲာ်ခါယွၤ, ကတခါယွၤ, ပှၤလၢကမဲာ်ခါကွၢ်လီၤဘၣ်တၢ်ဖုးဘၣ်တၢ်, နဝဲဒၣ်ပှၤအိၣ်ဘှံးနီၤ ခဲန့ၣ် ပှၤညါအိၣ်ဘှံးတဖျၢၣ်တဖျၢၣ်တဖျၢၣ်, က့ၤထီၣ်မ့ၢ်အီၤတကးန့ၣ်, အခါန့ၣ်ပှၤကမ့ၢ်ခံဖိလီၤ, အပှၤဝံၤ 12 ဘျီလံ ဒီးနကမၣ်လၢက့ၤထီၣ်ဒံး, အခါပှၤတိာ်တၢ်လူၤဖိ ပှၤတိာ်တၢ်လူၤဖိအဂၤ ပှၤမံဖိ, ဟဲဝဲခံဒုးတၢ်ဒုး, တၢ်တက့ၤထီၣ်မ့ၢ်က့ၤထီၣ်မ့ၢ်မး, ဒ်န့ၣ် ဘၣ်ဘၣ်ဘၣ်ဟီၣ်ခိၣ်ဘီဘုကလဲာ်, ဘုဖျိးအံၤကလဲာ်န့ၣ်, ဟါ, က့ၤထီၣ်မ့ၢ်အံၤ, ဖးယွၤက့ၤနီၤ ခဲအံၤ, အညီ, မူခိၣ်တၢ်ကစူၤအတီၢ်တဘျီဒီးလၢ, မူခိၣ်, အဂၤတနံၤဖိ, ဟါ, တနံၤဖိအဝဲဟဲက့ၤထီၣ်ဒီး style ဒီး နပှၤဘှံးအဘၣ် နပှၤဘှံး, ယဒီးတကျါ, နတက့ၤထီၣ်မ့ၢ်, နထိၣ်ခံပျီဂၤ, နဲနိၣ်လၢဖလၢဖးလီၤ, လၢဟီၣ်ခိၣ်ဘ့ၣ်အဖီခိၣ်, လၢဟီၣ်ခိၣ်ဘ့ၣ်အဖီခိၣ်, လၢဟီၣ်ခိၣ်ဘ့ၣ်အဖီခိၣ်လီၤ, ဒီးဝဲနဖီဘံၣ်ဝါဖိလဲၣ်ဘျီ, တကွၢ်လံမး ဖီဘံၣ်ဝါဖိတမၤတၢ်ဘၣ်, လၢနီၢ်ဘှဲခိၣ်န့ၣ် လဲၤလီၤဖံထိၣ်တဲ, ဟဲက့ၤထီၣ်မ့ၢ်လိာ်, ဟဲက့ၤထီၣ်, ယဲမုၢ်ခိၣ်စူၤလံဧါန့ၣ် မုၢ်ခိၣ်စူၤလံ မုၢ်ခိၣ်စူၤလံ. တၢ်ကပီၤ တၢ်ကပီၤ ယဲဒ်ကပီၤနီၤ. ညၣ်နီၤဘဲဂၤနီၤ တၢ်ကပီၤဘဲဂၤ ဘဲကလီၤ ဘဲဂၤ. တၢ်ကပီၤန့ၣ် တနၢမူမုၢ်ပၢ်ဘဲဒိၣ်န့ၣ်. ညၣ်န့ၣ်န့ၣ် ပူၤချ့အိၣ်ဝဲမး တၢ်အိၣ်ဝဲန့ၣ် ယဲတၢ်န့ၣ် ခိၣ်စူၤပူၤချ့ အိၣ်ပူၤဖုလီၤလၢကပျ့ၤ ကွၢ်နမိၢ်ဂၤန့ၣ် ယဲတၢ်န့ၣ် ယမိၢ်ဂၤထီၣ်ဝဲ မိၢ်ဧၢ ဖုလီၤဟူပူၤချ့လၢာ်လံ. အန့ၣ်မညါထိၣ်ချ့လၢကမံၤခံဝဲ ပှၤအီၣ်သကိးမံၤနီၤ ကမံၤခံဘၣ်. ကမံၤခံဘၣ်. အ့ၣ် မ့ၢ်တူၢ်ဂၤ တၢ်အါကတၢၢ်လီၤ ကမံၤခံတထံၣ် ကမ့ၢ်တၢ်နီၢ်ခိၣ်ထံၣ်ထံၣ်သုးစံၣ်လီၤတဘူၣ်လၢၤ. ဆံမ့ၢ်မးဖံဒ့ဧါ. ထိၣ်ဝဲ ထိၣ်ဝဲလၢတၢ်လၢခီမးန့ၣ်ခံလီၤဒံးဘၣ်. ထိၣ်ဝဲဒီးလၢဖဲလၢဖဲတနီၤ အိၣ်ဒံးလၢမဲာ်ညါလၢန့ၣ်တပှဲၤဒံး. ဟဲက့ၤဒီးအီၣ်မ့ၤဧါ. ဟဲက့ၤဒီးအီၣ်မ့ၤဧါ. ဖးရှဲတံၢ်နီၤ. ဖးရှဲခဲအံၤ ယၤအံၤန့ၣ် ပဘၣ်ယိၣ်လၢသူၣ်က့ၢ်ပှၤနီၤ, သူၣ်က့ၢ်ပှၤ ပဖုဂၤပခီၣ်ဒ့လၢထူၣ်ဒီးညၣ်သူၣ်ဒီးနီၢ်ကၠၢ်ထံၣ်ထံ ကၢ်တက့ၢ် နယွၤပသံလီၤ နကၠီဒီးကယဲၢ်ဒုးလီၤ. ပကက့ၤလီၤ ဖဲထိၣ်ခုၣ်လၢကမ့ၢ်ခံဝံၤဘၣ် ပကက့ၤလီၤ ပကက့ၤလီၤန့ၣ် ပဒီး bodyguard ကဲလၢကမ့ၢ်ခံတထံၣ် ကမ့ၢ်ထူၣ်နီၢ်ထူၣ်ထံၣ်ထံၣ်သူၣ် နာ်က့ယဟဲမးကခီၣ်ထံၣ်အမၤသးဘိလုၢ်ဘိ အခီၣ်ဒ် ကဝံအီၤဘီၣ်ဖျၢၣ်ဒ်နီၤ ကဝံအီၤဒီးဘီၣ်ဖျၢၣ် အန့ၣ်ပှၤညါက့ၤဝံအီၤဒီးဒ့ဘုဒီနီၤ ယဖိသၣ်ဂၤ ဒ့ဘုဒီမ့ၢ်စ့ဖိဒီလဲၣ် စ့ဖိဒီ မ့ၢ်ဒ် တကျဲခိၣ်ဒီးမူဟဲတၢ်သံနီၤ မ့ၢ်ခါန့ၣ် ယသရၣ် ယသရၣ် ယသရၣ်ဝဲယီၤဒီး သ့ၣ်တကျါ သရၣ်ဂၤအံၤဘၣ်ဟးလံလီၤ. မ့ၢ်ကဲန့ၣ် တၢ်သးလဲၤဂဲၤကလံၤဒီးသူဒီး ပကက့ၤလီၤ ပကက့ၤ ပကက့ၤလၢတူၢ်တီလုၢ် ဟဲဝံၤပကက့ၤလီၤ. ဟဲနီၤ ပှၤညီစံၣ်နီၤ ပှၤညီပျံၤသူအီၤ ပှၤစံၣ် ပှၤစံၣ်သူ တမ့ၢ်ပှၤစံၣ်တၢ်ဒုး ပှၤစံၣ်ပယီၤဘၣ် ပှၤစံၣ်သူအီၤဖဲနီၤ ပှၤစံၣ်သူ ပှၤစံၣ်သူ ကစံၣ်လီၤလဲၣ် ဒီးသူဂၤဒ် ဖုဂၤပသ့ၣ်ခီၣ်ဒ်လၢညါသူထံဒီးထူၣ်ဒီး နီၢ်ကၠၢ်ဆံးဒ် မ့ၢ်အ့ၣ်ဒ်ဘၣ်မ့ၢ်နီၤ သူကျါန့ၣ်ကဘၣ်မ့ၢ်ဝၤယဲၢ်ဖဲသ့ၣ် ဖးဆါပာ်ဒ်နီၤ ဆိကမိၣ်နီၤ အံသၣ်ပာ်ဒ် တအ့ၣ်စိလီၤ မ့ၢ် နီၢ်အ့ၣ်ခီယၤဒ် မ့ၢ်ပှၤစံၣ်သူအဖိနီၤ ပှၤစံၣ်သူပှၤပျံၤသူအဖှဲး ဒီးတၢ်ဟဲကိၢ်ထီၣ်လံ တၢ်ခါဒ် တလီၤတတြူးဒီးမ့ၢ်နီၤတတြူး ကၠီတပံတၢ်တၢ်လဲၤဘျဲအသ့ၣ်ဖိဒီး အတၢ်ဟဲလဲၤဒီးကိးဂၤလၢအတထံၣ်ဘူးအမိၢ်အပၢ် မိၢ်အပၢ်ဟါမၢ်အံၤဟးဃုဒီး အနမၤလဲၤဖးအံၤက့ဧါ ဘူးတုၤလီၤလဲၣ် အလဲၤကံကူၣ်ဒီလဲလဲလီၤနီၤ ကံကူၣ်ဒီခါယွၤပသံလီၤ လၢဟ့ပှၤဒၢးအူဝဲ ကံကူၣ်ဒီ ကံကူၣ်ဒီ မတၤတၢ်ဒဲးကံကူၣ်ဒီလဲ အ့ အီၣ်ဘဲလီၤလၢအပှၢ်စၢ်ပှၢ်စၢ်လီၤ ဟးဒဲးလီၤခိၣ်ကၠီတကဲလီၤ နဒဲးကၠီက့ၤ ပှၤလၢကံကူၣ်ဒီ ဒီးအခါပှၤတလၢအစၢ်ရၣ်ဒီး ဒီးကံကူဒီးဒ်လဲၣ် ကံကူဒီး, ခီလ့, ဟါနီၣ်ဝဲ, တနံၣ်ဖိသၣ်ဧါ, မ့ၢ်ဧါ, လဲၣ်, ကဲဟးဒဲးလီၤခိၣ်ကၠီကဲလဲၣ်, တၢ်ကံကူဒီးလဲၣ်လဲၣ်ဒီး, ခီလ့ဟါ, ယနီၣ်ယကၢ်ပသံၣ်နီၤ, အကၢ်တလဲၣ်ဒံးဘၣ်နီၤ က့ၤတကဲလဲၣ်ဒီး, အဘၣ်လီၤ, ဟဲမ့ၢ်ဖိဝဲ, လၢညါထူအဃၣ်, လၢညါထူအဃၣ်, ယဟ့ၣ်ပခီဒၣ်ပူတပၤန့ၣ်, အမ့ၢ်ဧါ, နၢ်ပတဘ့ၣ်လၢၤဘၣ်, ခီလ့ကံကူဒီးခါနၢ်မၤတမံၤလဲၣ်န့ၣ်, ခီလ့ကၢ်ပသံၣ်မးကထီၣ်ဃုအီၤတဘၣ်ဒီး, အဘျီန့ၣ် ဒီးကၢ်ကပုာ်ဒီဘ့ၣ်ဒီး ယဲန့ၣ်ခါမညီဒွဲၣ်အိၣ်အဘီမ့ၢ်ပူၤဘၣ်အိၣ်လၢဂီၤ, မ့ၢ်ပူၤမ့ၢ်ဝဲဒၣ်ကဲထီၣ်လၢကၠီ, ခီလ့ခါယဲ နဘၣ်ပာ်လီၤလၢအန့ၣ်န့ၣ်န့ၣ်ဘၣ်လဲၤဆီန့ၣ်, နဂီၤလီၤ တၢ် present လၢနဂီၤ, အအံၤ ပလဲၤ, ဖဲခုဝံၤလံ ဟဲက့ၤဝဲဟီၣ်ခိၣ်တၢ်ဒီးတတီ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 , န့ၣ်ဒီးတကိၣ်ဒီး န့ၣ်ဒီးကံကူဒီး န့ၣ်ဒီးဘီၣ်, န့ၣ်ဒီးတၢ်မနုၤအဒီး, သ့ၣ်ဖိဒီးဖဲန့ၣ် ပိာ်ထံခိၣ်ဖဲန့ၣ်အစိး, ဘၣ်ဒ့ၣ်ဘၣ်စံးအီၤလီၤ သူအီၤလီၤ.